ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 16 သီနီၤ, 2025 နံၣ်နံၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒိးန့ၣ်လီၤနီၤ. ဒီးတဟါညါအံၤ ယကတဲဘၣ်တၢ်ကစီၣ်ခိၣ်တီခံထံၣ်နီၤ. တၢထံၣ်န့ၣ် KNA နီၤ, BGF သုးဖိသီအဂၤ 520 နီၤ, စံၣ်လီၤဝဲဒၣ်ဂ့ၢ်ခီၣ်ထံးသုးတၢ်မၤလိတၢ်ကစီၣ်ပာ်ဖျါနီၤ. BGF မၤသုးတၢ်မၤလိတဘျီဘျီတစှၤဘၣ် လၢကထိလၢ 500 တန့ၢ်ညါနီၤ. ခံဘိတဘိန့ၣ် ကီးတရံးရၤမတံအ့ရှါကျဲမုၢ်န့ၣ် ကဒိၣ်စိက့ၤဝဲအဂီၢ်န့ၣ် ဒုၣ်ဒါသူဝဲဒၣ်သုးကျိၤဃုဘိနီၤ. အနီၣ်ဂံၢ်အိၣ်ဝဲဒၣ် 2000 ဘျဲၣ်နီၤ. မဟါန့ၣ် ပာ်ဖျါ 1000 ဘျဲၣ်လီၤ. ခဲန့ၣ် တၢ်ကစီၣ်ပာ်ဖျါ သူဝဲနီၣ်ဂံၢ်နီၣ်ဒွးအခါန့ၣ် အဂၤ 2000 ဘျဲၣ်ညါနီၤ. တဲဆိလၢ BGF တၢ်ကစီၣ်နီၤ. BGF တၢ်ကစီၣ်န့ၣ် ခဲမတၤတၢ်ကစီၣ်န့ၣ် hot မးနီၤ. အဝဲ အတၢ်တဲဒီးအမၤဝဲန့ၣ် အတၢ်လိၤလိာ်သးယံာ်မးနီၤ. ပရၢကညီကီၢ်စဲၣ်နီၤ, ကညီကီၢ်ဆၢသုးလၢမ့ၢ်ဝဲဒၣ် BGF နီၤ, ကညီဒီကလုာ်သုးမုၢ်ဒိၣ်မ့ၢ်လၢ KNA အံၤနီၤ, မ့ၢ်လၢသုးနီၣ်ဂံၢ်ခံနီၤ လီၢ်ကဝီၤ အိးထီၣ်ဝဲဒၣ်သုးတၢ်မၤလိ 19 ဝီတဝီနီၤ, 19 နီၤ, 2025, သုးဖိအသီန့ၣ် ပှၤသုးဖိန့ၣ် အိၣ်ဝဲဒၣ်ခဲလၢာ်နီၣ်ဂံၢ်နီၣ်ဒွး 520 ဂၤနီၤ. ဖဲမဟါလါအီကူး 15 သီအနံၤန့ၣ် မၤဝဲဒၣ်သုး ဂ့ၢ်ခီၣ်ထံးသုးတၢ်မၤလိ တၢ်စံၣ်လီၤအမူးသးဖှံန့ၣ်လီၤနီၤ, အမူးန့ၣ်လီၤနီၤ. ဖဲမဟါ တၢ်မၤဝဲဒၣ်သုးတၢ်မၤလိကၠိစံၣ်လီၤန့ၣ် မ့ၢ်လၢ BGF KNA လီၢ်ကဝီၤနီၤ, အဝဲဒၣ် ဒုးထီၣ်ဝဲဒၣ်သုးတၢ်မၤလိန့ၣ် တံာ်တာ်ဝဲဒၣ် 3 လါနီၤ. ဝံၤဘျီန့ၣ် ဖဲမဟါတနံၤန့ၣ် အဝဲဒၣ် မၤဝဲဒၣ်သုးတၢ်မၤလိ စံၣ်လီၤကၠိတၢ်မၤလိန့ၣ်လီၤနီၤ. ဒီးစံၣ်လီၤကၠိတၢ်မၤလိန့ၣ် အဝဲအးလီၤဝဲဒၣ်တၢ်စုကဝဲၤတဘျီဃီလီၤနီၤ. စုကဝဲၤဒီးကျိ 520 ဒံးတစှၤတၢ်ဘၣ်က့လီၤနီၤ. ကန့ၣ်အသိးန့ၣ် BGF န့ၣ် အနီၣ်ဂံၢ်နီၣ်ဒွးအါတပှၢ်တၢၢ်နီၤ. ဝဲဒၣ်ပထံၣ်ဘၣ်လၢ PDF သ့ၣ်တဖၣ်ဂ့ၤနီၤ တဘှဲဒၣ် လၢကရ့ၣ်နံၤကပၤနာ်က့နီၤ မ့ၢ်ထီၣ်သုးတၢ်မၤလိတဘျီဘျီန့ၣ် စံၣ်လီၤန့ၣ် အါကတၢၢ်ဘၣ် 100 100 ဘျဲၣ်မးနီၤ. န့ၣ်ပကွၢ်ဖးအါလံနီၤ. တဘျီ ခဲအံၤဒီး BGF လၢ KNA လၢထီၣ်ဝဲဒၣ် တဲဝဲတၢ်တဝီအံၤ 520 မး, လၢပူၤတ့ၢ်ဝဲလၢထီၣ်ဝဲလၢ အဝဲဒၣ်တကီတပၤန့ၣ် အနီၣ်ဂံၢ်နီၣ်ဒွး 1500 ဘျဲၣ်မးနီၤ တၢ်တဘျီန့ၣ်. တဲဝဲဒၣ်တၢ်မၤလိဝဲဒၣ် 19 ဝီလံန့ၣ် ဆိကမိၣ်ဝဲနီၤ, တဝီမ့ၢ် 500 ဘၣ်နၤဖဲ 500 နီၤ, တၢ်စှၤကတၢၢ်မ့ၢ် 500 လီၤနီၤ. တဝီန့ၣ် 500 500 ဝီ 10 န့ၣ် 5000 နီၤ, 5000 နီၤ. မ့မ့ၢ်လၢအဝဲဒၣ် 19 ဝီဒီး ပှၤနီၣ်ဂံၢ်နီၣ်ဒွးကထီၣ်လၢအသီန့ၣ် လၢတုၤလၢကလးဝီတၢၢ်နီၤ. သုးနီၣ်ဂံၢ်ခံလီၢ်ကဝီၤနီၤ, သုးခိၣ်ကျၢၢ်လၢ သုးခိၣ်တ့ၢ်ဝ့နီၤ, သုးခိၣ်ကျၢၢ် သုးခိၣ်တ့ၢ်ဝ့နီၤ, ဖဲအဝဲဒၣ်သုးစံၣ်လီၤကၠိတၢ်မၤလိန့ၣ်နီၤ, အဝဲကတိၤလီၤတၢ်နီၤ. ပဝဲဒၣ်သုးဖိသ့ၣ်ဖိသ့ၣ်တဖၣ်အံၤနီၤ, ပတၢ်မုၢ်လၢ်ကွၢ်စိန့ၣ် မ့ၢ်လၢ ပထံကီၢ်ခါဆူညါအဂီၢ်နီၤ, ဒ်သိးကအိၣ်မူဘၣ်ခုအဂီၢ်နီၤ, ဒ်သိးကလဲၤထီၣ်လဲၤထီအဂီၢ်န့ၣ် ပဝဲဒၣ်သုးဖိသီသ့ၣ်တဖၣ် ပမူပဒါအိၣ်ဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် မ့ၢ်လၢတၢ်သဘံၣ်သဘုၣ်မးနီၤ, ရှုပ်ထွေးနေတဲ့ကာလနီၤ, တၢ်သဘံၣ်သဘုၣ်အဆၢကတီၢ်အဃိန့ၣ်နီၤ, ပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် အဟံၣ်အဃီနီၤ, ပကဒီသဒၢန့ၢ် မိၢ်ပၢ်ဖံဖု အဝဲဒၣ်ထံဖိကီၢ်ဖိသ့ၣ်တဖၣ်နီၤ, အဟံၣ်အဃီနီၤ, တၢ်အဟံၣ်အဃီသ့ၣ်တဖၣ်နီၤ, ဒီးအဝဲဒၣ်တၢ်ထူးတၢ်တီၤနီၤ, အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ပဘၣ်ဒီသဒၢန့ၢ်အီၤဝဲသ့ၣ်ဒၣ်န့ၣ်လီၤနီၤ. တဲလီၤဝဲဖဲဒၣ်သုးစံၣ်လီၤ အမၤသုးတစံၣ်လီၤကၠိတၢ်မၤလိမးနီၤ, သုးခိၣ်ဒိၣ်တ့ၢ်ဝ့န့ၣ် အဝဲတဲလီၤတၢ်ဖဲန့ၣ်လီၤနီၤ. တကးဒံးဘၣ်နီၤ ပဝဲဒၣ်အံၤနီၤ, ပတခွဲးဆါကလုာ်ကလုာ်ဘၣ်နီၤ, ကညီမ့ၢ်ဂ့ၤဂ့ၤနီၤ, ပယီၤမ့ၢ်ဂ့ၤဂ့ၤနီၤ, ပှၤကလုာ်လၢအဂၤသ့ၣ်တဖၣ်မ့ၢ်ဂ့ၤနီၤ, ပတခွဲးဆါဘၣ်နီၤ, ပပာ်သးဒ်သိးဒီးလၢလီၢ်ကဝီၤသ့ၣ်တဖၣ် တၢ်ကလဲၤထီၣ်လဲၤထီအဂီၢ်န့ၣ် ပကဘၣ်မၤဝဲဒၣ်န့ၣ် မ့ၢ်ဝဲဒၣ်ပမူပဒါအိၣ်ဝဲဒၣ်ဂ့ၤန့ၣ်, သုးခိၣ်ဒိၣ် သုးခိၣ်ကျၢၢ်စီၤတ့ၢ်ဝ့ စံးကတိၤလီၤဝဲဒၣ်တၢ်န့ၣ်လီၤနီၤ. ပဝဲဒၣ်အံၤန့ၣ် ပတဟံးလၢၤဝဲဒၣ်လၢဘူးလၢလဲလၢအဝဲဒၣ် မီၤစိရိၤလၢၤဘၣ်ဝံၤအလီၢ်ခံနီၤ, ပကဆီတလဲဝဲသးလၢ KNA အံၤန့ၣ်, ပတၢ်ပာ်သူၣ်ပာ်သး တၢ်သးလီၤပလိာ်သးဝံၤလံန့ၣ်, ပဝဲဒၣ်ကညီသုးကီၢ်ဆၢနီၤ, သုးခိၣ်ကီၢ်ဆၢလၢ BGF န့ၣ်, ပသုးလီၢ်ကဝီၤန့ၣ် အိၣ်ဝဲဒၣ်ဖဲမၠၣ်ဝတံၤ ရၤမတံလီၢ်ကဝီၤန့ၣ်လွံၢ်ခါနီၤ, သုးလီၢ်ကဝီၤလွံၢ်ခါ စးထီၣ်ဝဲလၢသုးနီၣ်ဂံၢ် 11 တုၤလၢသုးနီၣ်ဂံၢ် 23 န့ၣ် သုးရ့ၣ်အိၣ်ဝဲဒၣ် 13 ရ့ၣ်, အဝဲဒၣ်ပကရၢကရိထီၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လီၢ်ကဝီၤဃ့ခိၣ်ထံးတၢ်ကစီၣ်ပာ်ဖျါအသိးန့ၣ်နီၤ, ဒ်သိးပသ့ၣ်ညါဘၣ်အသိးန့ၣ် လၢအပူၤကွံာ်န့ၣ် BGF သ့ၣ်တဖၣ်န့ၣ် ဆီတလဲသးလၢ KNA ဝံၤအလီၢ်ခံန့ၣ်န့ၣ် တၢ်ကစီၣ်ဟးထီၣ်ဝံၤအလီၢ်ခံန့ၣ် BGF သ့ၣ်တဖၣ်န့ၣ်နီၤ ဖံဝဲဒၣ် ဖးအါဒီးလူၢ်ပျဲၢ်သ့ၣ်တဖၣ်န့ၣ် မၤဝဲဒၣ်သုးတၢ်မၤလိ ထွဲဝဲဒၣ်သုးအသီသ့ၣ်တဖၣ်န့ၣ် ထီၣ်တၢ်မၤလိ တဘျီဝံၤတဘျီန့ၣ် ခဲအံၤန့ၣ် တကးဒံးဘၣ် တဘျီအဝဲဟး မဲဆွယ်မ့ၢ်နီၤ, ဟးစံးဝဲဒၣ်ကမျၢၢ်ထံဖိကီၢ်ဖိအိၣ်ဝဲအါအါဂီၢ်န့ၣ် သ့ၣ်ညါဘၣ်လံန့ၣ်လီၤနီၤ. ဒ်န့ၣ်အသိးနီၤ လၢ 2024 အဝဲဒၣ်မၤဝဲဒၣ်သုးတၢ်မၤလိသ့ၣ်တဖၣ်န့ၣ် အိၣ်ဝဲဒၣ်လၢအကထိမ့ၢ်နီၤ, လၢအကထိဘျဲၣ်လံတဘျီနီၤ. ခဲအံၤခီန့ၣ် BGF သုးနီၣ်ဂံၢ်န့ၣ် ကအိၣ်ဝဲဒၣ်လၢအကလး လၢအကလးဘျဲၣ်လံမ့ၢ်နီၤ. ပှၤလၢကွၢ်ဟုၣ်ကွၢ်စိးဝဲဒၣ် BGF သ့ၣ်တဖၣ်န့ၣ် ခးဒံးယၤဝဲန့ၣ် သုးနီၣ်ဂံၢ်အိၣ်လၢတကလးဘျဲၣ်လံနီၤ. ကန့ၣ်အသိးဖဲမဟါမၤလီၤဝဲဒၣ်သုး တၢ်စံၣ်လီၤ အဝဲဒၣ်သုးတၢ်မၤလိအကၠိန့ၣ်နီၤ, ဖဲအနီၣ်ဂံၢ် 19 ဝီတဝီနီၤ, သုးစံၣ်လီၤဝဲဒၣ်အကၠိန့ၣ် BGF သုးခိၣ်ဒိၣ် ပှၤထီၣ်တၢ်အိၣ် ပှၤဟဲထီၣ်တဲာ်ကတိၤလီၤတၢ်န့ၣ် မ့ၢ်လၢသုးခိၣ်ကျၢၢ် စီၤတ့ၣ်ဝ့မ့ၢ်နီၤ, ဗိုလ်မှူးချုပ်နီၤ, သုးခိၣ်ကျၢၢ် စီၤတ့ၣ်ဝ့နီၤ, ပၣ်ဃုာ်ဒီးပဝဲဒၣ် DKBA လၢ democracy အကျိုးပြု အဝဲဒၣ်တၢ်ဘၣ်ဘျုး DKBA သုးကရၢ အသုးခိၣ်ဒိၣ်က့နီၤ, သုးခိၣ်ဒိၣ် သုးခိၣ်ကျၢၢ်စီၤၡှ့ဝါ ဒီးသုးခိၣ်လၢအဂုၤအဂၤလၢဘၣ်ဃးလၢ BGF ဒီး KNA သုးခိၣ်ဒိၣ်ပှၤဘၣ်မူဘၣ်ဒါသ့ၣ်တဖၣ် ဟဲထီၣ်ဝဲဒၣ်အမူးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဘၣ်ဆၢဘၣ်တီၤလိာ်သးခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် အသုးဟဲထီၣ်အါဂီၢ်နီၤ, အဝဲသ့ၣ် BGF သုးသ့ၣ်တဖၣ်နာ်က့န့ၣ် သုးအါဂီၢ်နီၤ, အဝဲဒၣ်ထီၣ်တၢ်မၤလိဖျိထီၣ်, မ့ၢ်အကမၤစၢၤဝဲဖဲလဲၣ်တပၤန့ၣ် သုမၤတၢ်ကစီၣ်ပၢၢ်ထီၣ်လံနီၤ, တၢ်မၤတၢ်ကစီၣ်လၢအဂၤန့ၣ် တထံၣ်န့ၣ် ပဘၣ်ခိးကွၢ်မးနီၤ, ဒီးယကစးတဲဒီးလီၤဝဲလၢ အဝဲဒၣ် အောင်ဇေယျ သုးကျိၤန့ၣ်နီၤ, မီၤစိရိၤလၢကဟဲထီၣ်မၤန့ၢ်က့ၤဝဲဒၣ် ရၤမတံဒီး ရၤမတံဒီးအဝဲဒၣ် ကီးတရံးကျဲန့ၣ်လီၤနီၤ, တဲဒီးခဲအံၤန့ၣ် သူဝဲဒၣ်သုးဂံၢ်ဘါန့ၣ် ပှၤ 2000 ဘျဲၣ်ညါနီၤ, အပူၤဒ့ခိၣ်န့ၣ် တဲဝဲလၢ 1000 လီၤနီၤ. တဲဝဲဒၣ်ကီးတရံး ရၤမတံအ့ရှါကျဲမုၢ်ဖးဒိၣ်ဖီၣ်ဒ်သိးကဒိၣ်စိန့ၣ် အဝဲ ချ့ချ့အဂီၢ်န့ၣ်နီၤ သူဝဲဒၣ်သုးကျိၤဃုဘိနီၤ, ဒီးသုးနီၣ်ဂံၢ်န့ၣ် ကအိၣ်ဝဲဒၣ် 2000 ဘျီကဲ သူဝဲဒၣ်ကျဲအဘိဘိလၢကဟဲထီၣ်ဝဲဒၣ် သုးကျိၤန့ၣ် ကဟဲထီၣ်ဝဲဒၣ်န့ၣ် ပာ်ဖျါဝဲဒၣ်တၢ်ကစီၣ်ပာ်ဖျါနီၤ, ဒီးထဲလါအီကူးတလါကတီၢ်ကိးပူၤန့ၣ် ကထီၣ်သ့ဝဲဒၣ်န့ၣ်နီၤ တၢ်ဖိန့ၣ်အိၣ်ဝဲန့ၣ်နီၤ, ဒီးတခါလါအီကူး 19 သီလၢအိၣ်ထီၣ်ဝဲဒၣ် 27 သီပူၤလီၤဒီး ကွၢ်တကွၢ်တၢ်တဲဒီးကမၤဝဲန့ၣ် အကန့ၢ်ယၤ sorry. အ့ရှါကျဲန့ၣ် အဝဲဒၣ် သင်္ဃန်းညီနောင်နီၤ, ဒီးရၤမတံ တၢ်လီၢ်သ့ၣ်တဖၣ်န့ၣ် ခဲအံၤန့ၣ် အတၢ်ပညိၣ်ဝဲလၢ ကထီၣ်ဟံးန့ၢ်က့ၤဝဲခဲလၢာ်လီၤနီၤ. သူဝဲဒၣ်သုးကျိၤန့ၣ် ဃုဘိနီၤ, ဗျူဟာ အသုးရ့ၣ်ကျဲန့ၣ် ခံခါမးနီၤ, စစ်ဗျူဟာနီၤ, ခီဖျိ ဗျူဟာ န့ၣ် ခံခါနီၤ, အသုးနီၣ်ဂံၢ်နီၣ်ဒွးအိၣ်ဘၣ် 2000 ဘျဲၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကီးတရံးဒီး မၠၣ်ဝတံၤနီၤ တီနီၣ်ဒီတကျိၤန့ၣ်နီၤ, လါအီကူးတလါကတီၢ်ကိးပူၤန့ၣ် ကသ့ဝဲဒၣ်လၢအန့ၣ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ထုးထီၣ်ဝဲတၢ်ကလုၢ် ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ကဟဲထီၣ်ဝဲလၢကျဲအသီ ကျဲလီၢ်လံၤအီၤနီၤ, ကျဲခံဘိလၢန့ၣ် အဝဲသုးကျိၤန့ၣ် ကဟဲထီၣ်ဝဲဒၣ်န့ၣ်လီၤနီၤ. သရၣ်မ့ၢ်မဟါတနံၤ အတဟါန့ၣ်နီၤ, လါအီကူး 14 သီ မုၢ်ဃ့ၢ်လီၤအဆၢကတီၢ်န့ၣ်နီၤ, ဒုၣ်ဒါသုးမီၤစိရိၤအိၣ်ဝဲလၢဖးအါန့ၣ် ဟဲထီၣ်ဝဲဒၣ်လၢ ဆီဘ့ကါန့ၣ် လွံၢ်ခိၣ်နီၤ, လွံၢ်ခိၣ်ဒီးသုးနီၣ်ဂံၢ်နီၣ်ဒွးန့ၣ် ကအိၣ်ဝဲဒၣ်ပှၤ 300 ညါန့ၣ် ကွဲးဖဲ 30 ဒံးတမ့ၢ်ဘၣ်နီၤ, ကအိၣ် 300 ဃၣ်ဃၣ်နီၤ. ခဲအံၤခီန့ၣ် ဟဲဆှၢထီၣ်ဝဲဒၣ်လၢဝဲဒၣ် ကၠိဒိတကပၤန့ၣ် အိၣ်ဝဲဒၣ်သ့ၣ်ညါဘၣ်န့ၣ်လီၤနီၤ, ကီးတရံး ဒီးယသ့ၣ်တီၤနီၤ, လၢဟီၣ်ခိၣ်အမဲာ်ဖံးခိၣ်တကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲလံနီၤ. ဒီးကဘီယူၤန့ၣ် ဟဲခးလီၤတၢ်ဖဲ မဟါတနံၤန့ၣ်ခံဘျီနီၤ, ဒီးလၢအဝဲဒၣ်က့ထီၣ် drone လၢအဝဲဒၣ်ဟးက့ထီၣ်တၢ်သ့ၣ်တဖၣ်န့ၣ် ကိးဝဲလၢ Scout drone နီၤ, အဝဲဒၣ် ဟးကွၢ်စူၣ်ကွၢ်ယိၣ်တၢ် ဟးကွၢ်စူၣ်တၢ်မးနီၤ, ဒီးခးတဘျုးတပျီၤဝဲဒၣ်ဒီးကျဲဖးဒိၣ်အိၣ်ဝဲအါဂီၢ်စ့ၢ်ကီးန့ၣ် သ့ၣ်ညါဘၣ်လၢဂံၢ်ဟီၣ်ထံးတၢ်ကစီၣ်ပာ်ဖျါန့ၣ်လီၤနီၤ. ဖဲကီးတရံးဒီးငါးဒိုင် ဆူအဖီခိၣ်နီၤ, ဖဲယသ့ၣ်တီၤနီၤ, ယဲၢ်ခၣ်ဘ့ၤဒၣ် တကပၤနာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲလံနီၤ. ဒီးအိၣ်လၢကၠိဒိတကပၤန့ၣ် ခးထီၣ်ဝဲကျိဖးဒိၣ်နီၤ, ဒီး drone သ့ၣ်တဖၣ် ဟဲတၢၤလီၤဝဲဒၣ်ကျိဖးဒိၣ်အိၣ်ဝဲဒၣ်အါဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. လၢကီးတရံးအဖီခိၣ်တခီန့ၣ် ဒုၣ်ဒါသုးမီၤစိရိၤဒီးပဝဲတၢ်ပၢၢ်ဆၢကရူၢ်ဒီးပှၤဘၢၣ်စၢၤန့ၣ် တၢ်ဒုးဆဲးကဲထီၣ်ဝဲဒၣ် အိၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. မဟါန့ၣ် တၢ်ကစီၣ်န့ၣ် ပာ်ဖျါလံ ယကွၢ်လၢ People's Spring နီၤ, အံၤတခါန့ၣ် ပာ်ဖျါဝဲဒၣ်သုးနီၣ်ဂံၢ်နီၣ်ဒီးအါထီၣ်ဒီး 2000 ဃၣ်ဃၣ်ညါနီၤ, 2000 ဘျဲၣ်ညါနီၤ, မဟါန့ၣ် 1000 လီၤနီၤ. ဒီးသုးကျိၤန့ၣ်ဃုဘိ, ကသူဝဲတၢ်ဆၢကတီၢ်ဖဲလါအီကူးဒီး လါအီကူး 16 သီန့ၣ်ညါနီၤ, လါအီကူးဒီးကထီၣ်ဝဲလၢန့ၣ်လီၤနီၤ. ဒီးအနီၣ်ဂံၢ်နီၣ်ဒွးမ့ၢ်အါတလဲန့ၣ် ပတဲတဘၣ်ယဘၣ်နီၤ. ဒီးမီၤစိရိၤန့ၣ် ဒ်သိးအတဲဝဲတၢ်န့ၣ် ဒ်သိးတၢ်လီၤလးအဂၤန့ၣ် ထီၣ်သ့က့ၤဝဲန့ၢ်ဝဲဒၣ်တၢ်တကတီၢ်ပှၢ်တၢၢ်နီၤ. လၢယိၤဒိၣ်ကလံၤစိးပၤန့ၣ် လၢ TNLA တၢ်လီၢ်နီၤ လၢကၠီၣ်မဲ နီၣ်ဆိဝ့ၢ်နီၤ, နီၣ်ဆိဝ့ၢ်န့ၣ် ထီၣ်သ့ဝဲန့ၣ်လံ. တဘျီဒီး လၢဝဲဒၣ် ကချ့ၣ်ကီၢ်စဲၣ်နီၤ, လၢဖၣ်ကးလၢမူကိးတပၤနာ်က့န့ၣ် အသုးကျိၤထီၣ်က့နီၤ, အဓိက ဗန်းမော်တၢ်လီၢ်န့ၣ် ထီၣ်သ့န့ၢ်ဝဲတၢ်လီၢ်ခံတီၤလံနီၤ, တဲဝဲဒၣ် ကျိဖးဒိၣ်သုးကလၢၤ 366 တတီၤ ဒီးအဝဲဒၣ်ကဘီယူၤပျီတတီၤ, အန့ၣ် မီၤစိရိၤသ့ၣ်တဖၣ်ထီၣ်သ့န့ၣ် ဟဲထီၣ်ဝဲလၢချံကဘီမးနီၤ, ဟဲထီၣ်ချံကဘီန့ၣ် ပှၤခးအူအီၣ်တၢ်န့ၣ်ဃုဘ့ၣ်ယဲၢ် ဘၣ်ဆၣ်သနာ်က့န့ၣ် ဟဲထီၣ်တုၤဘျီန့ၣ်ယါ အသုးနီၣ်ဂံၢ်အါတၢ်ဘျီန့ၣ် နုာ်လီၤ သ့န့ၢ်ဝဲကဒါက့ၤဝဲတၢ်လီၢ်ခံတီၤ, တကးဒံးဘၣ်ဖဲတနံၤညါ ယကွၢ်တၢ်ကစီၣ်လၢဝဲဒၣ်ရခၢၣ်ကီၢ်စဲၣ် ကၠီၣ်ဖၠူနီၤ, လၢကၠီၣ်ဖၠူအဝ့ၢ်န့ၣ် ထီၣ်သ့န့ၢ်ဝဲတၢ်လီၢ်ခံတီၤဒီးလံက့နီၤ. ခီပညီဒုၣ်ဒါသုးမီၤစိရိၤန့ၣ် အသူဝဲဒၣ် drone န့ၣ် အါဝဲန့ၣ် ပှၤတူၢ်ပှၤယဲၢ်ဘၣ်နီၤ, တၢ်လၢ drone မ့ၢ်န့ၣ် ဒ်သိး ထံယၢ်မူအိၣ်နီၤ, ပဝဲဒၣ်တၢ်ပၢၢ်ဆၢကရူၢ်တပၤန့ၣ် သူ drone ဒီး ပနနုာ်လီၤခးန့ၣ် ထံယၢ်မူအိၣ်က့, အဝဲသ့ၣ်န့ၣ် သူ drone ဟဲခး လူၤခးပှၤန့ၣ် ဘၣ်နီၤ, ဒ်သိးကျိဖးဒိၣ် ကျိဖးဒိၣ်နခးန့ၣ် အကလွဲဒံးမးနီၤ, အဝဲအိၣ်တၢ်ဖီခိၣ်ဒီးကွၢ်ကလီနၤဖျါလီၤဒီးတၢၤလီၤနၤန့ၣ် ဘၣ်နအိၣ်တၢ်လီၢ်န့ၣ် နတူၢ်တကဲဘၣ်နီၤ, ဘၣ်ဂုာ်တခံကဲဃဲလီၤ. ကန့ၣ်အသိးန့ၣ် တၢ်လီၢ်န့ၣ် တၢ်လီၢ်အီၤန့ၣ် အဝဲမၤတဖျိဘၣ်လၢ စကဲမကွ့အကျါန့ၣ် အသုးကျိၤထိဘၣ်ဆၣ်နာ်က့န့ၣ် ပှၤခးဘၣ်ဒိကိးမုၢ်နံၤလီၤ. တနံၤ တၢ်လီၢ်တတီၤတီၤန့ၣ် သံဂၤလၢ 10 လၢ 10 ဘျဲၣ် 20 30 အိၣ်ဒံးက့နီၤ. မ့မ့ၢ်လၢဝဲဒၣ် ကညီ ရခၢၣ်ကီၢ်စဲၣ်ဘၣ်န့ၣ် ဒုး ထီၣ်သ့န့ၢ်က့ၤဝဲဒၣ်တၢ်လီၢ်ခံတီၤလံနီၤ လၢကၠီၣ်ဖၠူတဒၣ် ဒီးလၢကဆ့ၣ်န့ၣ် သိပတဲန့ၣ် လၢဘိမီန့ၣ် သ့န့ၢ်ဝဲတၢ်လီၢ်ခံတီၤန့ၣ် ဘိမီဝ့ၢ်န့ၣ် မ့ၢ်မၤယါန့ၣ် ယံာ်ယံာ်ဘျီန့ၣ် ဝဲဒၣ်ပဘၣ်ဂုာ်ဒီးပခံနီၤ. ဒီးလၢပကညီကီၢ်စဲၣ်ဘၣ်ဒီး ခဲအံၤဒီး အဓိကဒီးလၢပတဲ အဝဲ အ့ရှါကျဲမးနီၤ, အ့ရှါကျဲန့ၣ် ခဲအံၤ နီၣ်ဂံၢ်ဒီးပှၤ 2000 န့ၣ် သိပတဲန့ၣ် ဟဲအါတလဲယါန့ၣ်ဘျီန့ၣ် တၢ်ညါအါတၢ်ညါဃၢမးနီၤ. ပှၤ 2000 ဒီးလၢဝဲဒၣ်မၠၣ်ဝတံၤအိၣ်တကပၤန့ၣ် အိၣ်ဒံးတပၤ 700 800 ညါမးနီၤ, လၢအိၣ်ဝဲဖဲ 200 500 အသုးကလၢၤန့ၣ် တၢ်သုးတပၤန့ၣ် မ့ၢ်အတၢ်စုကဝဲၤအိၣ်လၢပှဲၤက တၢ်ကအိၣ်ဝဲယါနီၤ, ကါဟဲထီၣ်ဟဲလီၤန့ၣ် ပှၤဆှၢဝဲတၢ်စုကဝဲၤသ့တၢ်ဟီနီၤ. အသုးမ့ၢ်ပာ်ဖှိၣ်ခဲလၢာ်န့ၣ် သုး 2000 ဒီးလၢန့ၣ် အိၣ်ဒံး 700 800 ပှၤ 2000 ဘျဲၣ် ပာ် 3000 ညါယနီၤ. ဒီးယဲၢ်သ့ၣ်မတၤသ့ၣ် ပှၤနီၣ်ဒီးမ့ၢ်အါထဲန့ၣ်ဒ် နဘၣ်ကုၢ်တပှၤနီၤ. ဒီးတၢ်ကစီၣ်တၢ်ဒုးကစီၣ်လၢလီၤစ့ၣ်ဝံၤစါလၢအဂၤန့ၣ် သုးက့လွံၢ်နာ်က့တၢ်ကစီၣ်ထုးပာ်ဖျါတဘိနီၤ. ဘၣ်ဃးလၢ KNDO လၢသုးက့လွံၢ်တပၤဒီး KNLA သုးပာ်ဖှိၣ်သ့ၣ်တဖၣ်န့ၣ် ခးဝဲဒၣ်ဒ်သိးမီၤစိရိၤန့ၣ် တၢ်သံဝဲဒၣ်ပှၤဂၤ 50 ဘျဲၣ်ညါက့နီၤ. တမ့ၢ်တဘျီဃီဘၣ်နီၤနီၤ, လွံၢ်သီယဲၢ်သီတီၢ်ပူၤန့ၣ် တၢ်ကစီၣ်အိၣ်ဖဲန့ၣ်တဘိက့နီၤ. ဒီးယကတဲဒီးလၢတၢ်ကစီၣ်လၢဘၣ်ဃးလၢမဟါဖဲ ဘဲကျိးနီၤ, မဲၢ်လးဒဲကဝီၤန့ၣ် ပှၤတဂၤလၢအကျီဝဲဒၣ်စီၤဖါပံလံဧါ, ကျီဝဲဒၣ်ပှၤဒိဖိခံဂၤန့ၣ် ခဲပှၤဖီၣ်ချုးမးနီၤ. မ့ၢ်ပှၤဖီၣ်တၢ်ချုးအီၤန့ၣ် မ့ၢ်ပဝဲဒၣ် အဝဲဒၣ်ကီၢ်သူလ့ၤသုးဧါ, အဝဲဒၣ် နကီၢ်သူလ့ၤမ့ၢ်သုးဖီၣ်ဃီယါဘၣ်န့ၣ် ကွၢ်လၢအကူဆ့ကူဆ့ကၤဒီးပှၤဖီၣ်လီၤဝဲဒၣ်ကီၢ်သူလ့ၤသုးနီၤ. နာ်က့လၢအဝဲတခါန့ၣ် မ့ၢ်ဝဲဒၣ်အီစီၤသ့ၣ်မးနီၤ, အီစီၤထၣ်ဟးဖါသ့ၣ်နီၤ, ဖီၣ်ဝဲချုးနီၤ, ဖီၣ်ဝဲချုးတၢ်တဂၤန့ၣ် ဖီၣ်မ့ၢ်ချုးကိညါနီၤ. ဒီးကွၢ်လၢအမဲာ်သၣ်နါသၣ်ဒီး မဲာ်သၣ်နါသၣ်လ့ကဒ့က့နီၤ. အဝဲဒၣ် အသးအိၣ်လၢ ကျီဝဲတဲာ်တဲာ်လၢအဘၣ်ဒီးနီၤ, တမ့ၢ်လၢအပျုၢ်ထီၣ်တြိၤထီၣ် အသးတထံထဲန့ၣ်တမ့ၢ်ဘၣ်, အသးကထံထီၣ်ကွၢ်လၢအမဲာ်သၣ်နီၤ. ဒီးတကးဒံးဘၣ် ဘဲကျိးလီၢ်ကဝီၤခဲအံၤန့ၣ် ဖဲမဟါတနံၤလီၤနီၤ, တၢ်ကဲထီၣ်သးဝံၤလီၤန့ၣ် ပှၤလူၤဃုသမံသမိးန့ၣ် ပှၤဖီၣ်ချုးဒီးဝဲဒၣ်ကသံၣ်မူၤဘိနီၤ, ယၤဘၣ်န့ၣ် အဖျၢၣ် 700 ဘျဲၣ်ညါနီၤ. ကန့ၣ်အသိးန့ၣ် ခဲဒဲကဝီၤပူၤန့ၣ် ကသံၣ်မူၤဘိန့ၣ် အိၣ်ညီတလံၤပီၣ်ပဲာ်တပှၢ်တၢၢ်, တကးဘၣ်ထံဆၢကီၢ်ဆၢန့ၣ် အိၣ်ခဲလၢာ်နီၤ. တၢ်အိၣ်အါလၢကီၢ်ဆၢဒီး တၢ်အိၣ်လၢကီၢ်ပယီၤဘၣ် ကီၢ်ဆၢဘၣ် ဟဲက့ၤနုာ်လၢကီၢ်ဆၢတဲဘၣ်နီၤ, ဟဲနုာ်လီၤလၢဒဲကဝီၤပူၤနီၤ. ကန့ၣ်အသိးလၢပူၤတ့ၢ်ဝံၤနာ်က့ ပှၤဖီၣ်ဝဲဒၣ်ဖဲ မၤနၢၤပျီလီၢ်ကဝီၤန့ၣ်မးနီၤ, အဖျၢၣ်ဃုယဲၢ်ကွဲၢ်ဃုကွဲၢ်ညါမးနီၤ. တၢ်ကစီၣ်ခါန့ၣ် လီၤမၢ်တပှၢ်တၢၢ်နီၤ, ပှၤတဲဝဲဒၣ် မ့ၢ်ပှၤဖီၣ်ဝဲလီၤ ပှၤလဲၤဆှၢက့ၤဖဲလဲၣ်နီၤ, မ့ၢ်ပှၤဒွဲၣ်အူဝဲ ပှၤမၤ ပှၤတတဲထီၣ်လၢၤဘၣ်မးနီၤ. တၢ်ကသံၣ်ကသီန့ၣ် တပှၢ်တၢၢ်လီၤ အိၣ်တလံၤပီၣ်ပဲာ်လၢခဲကီၢ်ဆၢနီၤ. အါလၢကီၢ်ဆၢဒီး တၢ်ကိးပူၤန့ၣ် အိၣ်တၢ်လီၢ်ကတီၢ်နီၤ. မ့ၢ်အပှ့ၤဘၣ်နီၤ တဖျၢၣ်မး 20 30 ဒီးဒၣ် 30 ဘျီ 20 လဲၣ်နီၤ ပှၤတဲ, တဖျၢၣ် 20 ဒီး ပှၤစ့အိၣ်ကျါဒီးပှဲၤဝဲန့ၣ်နီၤ ပှၤလၢအစွဲလီၤနီၤ, တၢ်လၢ ယိၤကွၢ်ယါစ့တ့းမး တၢ်စ့တ့းန့ၣ် အဝဲဒၣ် နအီၣ်လီၤနကွဲမးနီၤ, တၢ်အီၣ်လၢနအီၣ်နကွဲန့ၣ် အတပှၢ်တၢၢ်လီၤနီၤ, ဝဲဒၣ်န့ၣ် ပအီၣ်လီၤတဘျုးလီၤနီၤ တဘျုးယါန့ၣ် ပမ့ၢ်တဲန့ၣ် ပအီၣ်လီၤ တအီၣ်ကိးမုၢ်နံၤ ပအီၣ်ပူၤလီၤဘျီန့ၣ် ပမ့ၢ်ဟး ပမ့ၢ်လဲၤလၢလၢဘၣ်န့ၣ်ယါ, ပမ့ၢ်ထံၣ်ကိၣ်ယါဆဲန့ၣ် ပှၤဆါတဘျုးယါအစဲးမဲာ်ညါန့ၣ် ပအဲၣ်ဒိးအိၣ်ပတုာ်ကါတဘျီဃီလီၤ, ပအဲၣ်ဒိးပှ့ၤအဘျီဃီလီၤ, အဆၢကတီၢ်န့ၣ် 10 ပှ့ၤ 20 ပှ့ၤ ပှ့ၤအဘျီဃီလီၤ, အီၣ်မ့ၢ်ဝံၤဒီး မ့ၢ်ကၠီနီၤ လဲၤဆူမဲာ်ညါ ကိၣ်ယါဆဲမ့ၢ်န့ၣ် ပတုာ်ဒီးပှ့ၤအီၤ တနံၤန့ၣ် ယမ့ၢ်အီၣ်တပှၢ်တၢၢ်န့ၣ် လဲၤလၢအပီၢ်မးတကးဘၣ်နီၤ, အီၣ်ဒီး ကန့ၣ်အဃိန့ၣ် အပၢ်န့ၣ် ညၣ်သူထံန့ၣ် ညၣ်သူထံန့ၣ် အီၣ်နစွဲဝဲဒီး ကဲသီယါစ့တ့းယါန့ၣ်နီၤ, မ့ၢ်တဘျုးယါယိယိလၢပအီၣ်လၢဒီခိၣ်လိၣ်ပူၤဒံး နကအီၣ်ညီ တနံၤဃီလၢလၢတပီၢ်ပှ့ၤဒံးတလၢာ်ဘၣ်, နအီၣ်လီၤတမီခံမီန့ၣ် နကဘျဲက့ၤမးနီၤ, ကန့ၣ်ဝဲတၢ်လၢယါစ့တ့းနီၤ ယါစ့တ့း သိကသံၣ်မူၤဘှီးန့ၣ် နအီၣ်နစွဲယါန့ၣ်အဃိန့ၣ် ပှၤလၢအီၣ်ဝဲလံသ့ၣ်တဖၣ်န့ၣ် တအီၣ်မးလၢအိၣ်တကဲလၢၤဘၣ်အဃိန့ၣ်နီၤ, ပှၤဟဲဆါတၢ်မ့ၢ်အိၣ်က့ၤဒီး ကဘၣ်ပှ့ၤအီၣ်ဝဲန့ၣ်နီၤ ပှ့ၤဟီဒီးဘၣ်နီၤန့ၣ် မ့ၢ်အနၢ်ဟူလၢပှၤတဲန့ၣ် ဖျၢၣ် 20 မး မ့ၢ်တကးယဘၣ်နီၤ, တနီၤနီၤတဲ 50 60 လၢအပီၢ်ဝဲယဲ, ဒီးစ့သ့ၣ်တဖၣ်န့ၣ် ဃုဝဲန့ၢ်ယဲ ပှ့ၤအီၣ်ဝဲန့ၢ်ယဲအိၣ်တဖုယဲနီၤ, မ့ၢ်တန့ၢ်ဘၣ်ဒီးကဟုတၢ်ဘျၣ်တၢ်နီၤ, ကၢ်သိးန့ၣ်လၢ ဒဲကဝီၤလၢ ဘဲကျိၤန့ၣ် တၢ်ကစီၣ်န့ၣ် ပၢၢ်ထီၣ်ဒံးတဘိဒံး, တဲဒၣ်ခီဖျိလၢခဲအံၤန့ၣ် တၢ်တန့ၢ်အီၣ်တၢ်အီၣ်ဒီးလၢၤဘၣ်န့ၣ်ယါ, ဘဲကျိၤဒဲကဝီၤပူၤန့ၣ် ခဲအံၤတၢ်ဟုတၢ်ဘျၣ်အိၣ်အါမးနီၤ သုးခိၣ်ဒိၣ်မၠၣ်နီၤ, အဝဲန့ၣ် ဘၣ်အိၣ်ဒီးတၢ်ပျီဒီးမၤက့ၤတသ့လၢၤဘၣ်နီၤ, တၢ်အီၣ်တၢ်အီဒီး တၢ်အီၣ်တၢ်အီသ့ၣ်တဖၣ်န့ၣ် မ့ၢ်ပှၤကဆိကမိၣ်ကွၢ်မၤစၢၤဒံးယါ, မ့မ့ၢ်လၢ တဲဝဲဃီလၢပှၤ ကသံၣ်သရၣ်သ့ၣ်တဖၣ်န့ၣ် အဝဲဒၣ်ကီၢ်ကၠီၣ်တဲၣ်ပဒိၣ်ကဟံးမူဒါကကွၢ်မၤစၢၤဝဲမးနီၤ, အလါမုၢ်လါလဲကသံၣ်ကပၢ်န့ၣ် ကဟ့ၣ်မၤစၢၤဝဲဒၣ်, တၢ်မၤလၢတၢ်အီၣ်တၢ်အီအဂီၢ်ဒီး မ့ၢ်တဟ့ၣ်မၤစၢၤဒၣ် အိၣ်ယံာ်ယံာ်ဒံးဒီး ပြဿနာကျါန့ၣ် နအီၣ်ဘၣ်လၢၤဘၣ်လီၤဒံး ပှၤလၢတအိၣ်အကျါဒံး ကဘၣ်ဟုဘျၣ်တၢ်ကဲဃဲၤလီၤနီၤ, နမ့ၢ်တအီၣ်ဟုဘၣ်ဒီး နတအီၣ်ဘၣ်ဘၣ်ဒီးနီၤ, အဝဲန့ၣ်တၢ်ဂ့ၢ်ကီဖးဒိၣ်တမံၤလီၤနီၤ လၢပဝဲဒၣ် ကညီဖိဒဲကဝီၤ သ့ၣ်တဖၣ်အဂီၢ်နီၤ, နာ်က့န့ၣ် မ့မ့ၢ်လၢပဝဲဒၣ် မဲၢ်ဟီၣ်စီၤတပၤန့ၣ် တနၢ်ဟူဘၣ်ဒီး တၢ်အီၣ်န့ၣ်တပတုာ်ဘၣ်ဒံးဘၣ်ဘၣ်နီၤ, တဲဝဲကကွၢ်ထွဲဝဲတုၤလၢလါ December ဒံးနီၤ, လါ December န့ၣ်တအါလီၤလၢၤဘၣ်မးနီၤ, ခဲလၢ August ဒီး August, September, October, November, December 5 လါန့ၣ် ကကွၢ်ထွဲတုၤလၢနံၣ်လၢာ်ဒီး နံၣ်လၢာ်မ့ၢ်ခီလၢနပာ် တၢ်ပၢၢ်ဆၢအရဲၣ်ကျဲၤမ့ၢ်ချုးဒီး မ့ၢ်ကိးဝဲဒၣ်ပှၤမၤတၢ်ဖိဒီး ပှၤလဲၤမ့ၢ်လဲၤမၤတၢ်မ့ၢ်ချုး ဆၢချုးကတီၢ်ဒီး ကွၢ်ထွဲဝဲဒၣ်ဟံၣ်ဖိဃီဖိကသ့မးနီၤ, နာ်က့ ရဲၣ်ကျဲၤဝဲဒၣ်ခဲအံၤန့ၣ် ကီၢ်ကၠီၣ်တဲၣ်န့ၣ် ခဲအံၤဒ်သိးပတဲမး အဝဲကမၤဆိဝဲဒၣ်လၢကမၤန့ၢ်က့ၤပှၤတၢ်ဂီၤလၢ မဲာ်လ့ပဲာ်တကျါမးနီၤ, လၢပှၤမဲာ်လ့စူၤအိၣ်သ့ၣ်တဖၣ်န့ၣ်လၢ အိၣ်လၢကီၢ်ကၠီၣ်တဲၣ်ပဝဲဒၣ်ခါခါလၢ အဝဲကန့ၢ်ဘၣ်ဝဲဒၣ်မဲာ်လ့ပဲာ် passport သ့ၣ်တဖၣ်န့ၣ် မၤန့ၢ်မ့ၢ်ဝံၤဘျီန့ၣ်ယါ, လၢဒဲကဝီၤန့ၣ် ဝဲဒၣ်ကဟံးထီၣ်မူဒါကမၤလီၤတံၢ်ဝဲမးနီၤ, ကမၤတမံၤမံၤဝဲဒၣ်ဃီ ကဟံးဝဲလၢ UN အဝဲဒၣ်အလံာ်ခိၣ်ဆၢန့ၣ်ဧါ, မ့တမ့ၢ်န့ၣ် ကမၤက့ၤဝဲလၢကီၢ်ကၠီၣ်တဲၣ်အန့ၣ်ဧါ, ကဘၣ်မၤတခါ မ့ၢ်မၤဘၣ်န့ၣ် မ့ၢ်တဘၣ်တၢ်သိၣ်တၢ်သီ UN အပှၤန့ၣ် လဲၤမၤထီၣ်တၢ်လၢကီၢ်ကၠီၣ်တဲၣ်န့ၣ် ပူၤန့ၣ်တန့ၢ်ဘၣ်တၢ်သိၣ်တၢ်သီန့ၣ်နီၤ, ကဲကီၤလၤဝါပှၤမးနီၤ, မ့မ့ၢ်လၢ ကီၢ်ကၠီၣ်တဲၣ်အပှၤတဘျီန့ၣ် မၤန့ၢ်မးနီၤ, မ့ၢ်ထုးထီၣ်ဝဲမဲာ်လ့စူၤဘျီန့ၣ်နီၤ တၢ်အိၣ်သးဃီန့ၣ် တၢ်ကီတၢ်ခဲ အိၣ်ထဲတၢ်ကီတၢ်ခဲလီၤနီၤ ခဲအံၤနီၤ, ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤ စံးဘျုးဘၣ်မိၢ်သရၣ်မၤလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.